ညၣ်ဖိ နဒိၣ်အီၤ လဲၤကွၢ်အီၤ, ဘၣ်အီၤမီကၠိနီၤ. အကးပျီ, သရၣ်မုၣ်မူစိၤမူဟဲကးပျီထိၣ်ညၣ်, ထိၣ်ဖးပှၢ်. လဲၤယုၤအါသီဘျီ, လဲၤယုၤအါသီကွၢ်. ဘူးလၢာ်လီၤ. မ့ၢ်အနိးဒီးကၠိ မ့ၢ်တနိးဒီးကၠိဒုး, ဟဲတုၤလၢ အအိၣ်တပြဲးတပြဲးတပြဲး. လီၤရံဆံကျိမး, နီၢ်ပၢ်ပူၤနီၤ, အိ, မ့ၢ်ဂၤန့ၣ်က့ ကၠၣ်ကရၣ် ကၠၣ်ကရၣ်, ဟဲညၣ်စိမိၢ်ပှၢ်, ညၣ်စိဖိ ညၣ်စိမိၢ်ပှၢ်. မၤမၤ ယဘိဃုဘိန့ၣ်, လဲၤလီၤလီၤဆၢမံးနံးဘၣ်ဆဲးဒၣ်ဘၣ်လီၤ, မ့ၢ်လဲၤလီၤမံးနံး 10 ဒၣ်, အီၣ်အူလီၤ, ကးအီၣ်ပိာ်ညၣ်နွါညၣ်, အီၣ်ပိာ်ညၣ်နွါညၣ်. တရူးပှၤကးအီၤတဘၣ်ဂီၢ်. ဖိလံၤ ကးထိၣ်ညၣ် ပ့ၤအီၤဝဲဘှဲဘှဲအံၤ, မံဝဲတၢ်, အတရူးဟဲလၢ ခ့ဝဲကးအီၤထိၣ်နီၤ, လူၤသီခိၣ် လူၤသီခိၣ်အံၤ, တရူးလၢလူၤသီခိၣ်ဟဲကးထိၣ်ညၣ်. တရူးကးအီၤထိၣ်တမံၤဒီး နီၢ်ဘျီသရၣ်ဒိၣ်ကီတန့ၢ် ပ့ၤအီၤလၢလၢဆၢခိၣ်. ဘဲဧါ, ဘဲဧါ, ဘဲဧါ. ကးအီၣ်ပိာ်ညၣ်နွါညၣ်.